ဘၣ်ဆၣ်န့ၣ် ယဲဒၣ်န့ၣ် ယတဲဒၣ်အါဘၣ်ယွၤ, နန့ၣ် ပရိးတဖျါတၢ်ခဲလၢာ်အိၣ်ဖဲအံၤလီၤနၤ, အိၣ်ဖဲအံၤဖျါယဲ အဝဲဒိၣ်ဒၣ်မ့ၢ်ဂ့ၤမ့ၢ်ဝါ မ့ၢ်ဒီသံကပီၤဒီး ပှၤတဖၣ်ဒ်လဲၤကၠီနၤ, ပှၤမ့ၢ်တဂ့ၤဘၣ်ဒီး ပှၤကမၤလၢတၢ်အံၤလီၤ, ခဲလၢာ်န့ၣ် ဖိသ့ၣ်အိၣ်ဖဲလီၤ. ခဲလၢာ်လီၤဟီန့ၣ် ရိးဒီတဖျါအံၤ, ဖဲပှၤကကွဲး ပှၤခံဂၤဘၣ်ယွၤလံနၤ, ရိးဒီတဖျါအိၣ်ပှၤခံဂၤအဃိန့ၣ်လီၤ. ပှၤခံဂၤမ့ၢ်တမၤတၢ်မၤဘၣ် ဒ်တၢ်တဖျါတလဲၤနီတဘျီ အိၣ်ဖဲန့ၣ်လီၤ. ဖဲလၢန့ၣ် ယတဲဒုးကဘၣ်ဝဲန့ၣ်လီၤ. နာ်က့ကစံးဘျုးမိၢ်ပၢ် ဖိလံၤဒီးမုၣ်ဒီးခွါ ဒီးဘီၣ်ဒီးပှၢ် တနံၤဆူညါ ဆူလီၢ်ခံကတတဲဘၣ်, တတဲဆူညါဟီ, တနံၤညါဆူမဲာ်ညါ လဲၤဒီးဘီၣ်ပှၢ်မုၣ်ခွါ အဒိၣ်က့ၤ ပကလဲၤလၢခံဒီးခံကွၢ်ဘၣ် ကလဲၤလၢဖိဖိကွၢ်ဘၣ်နီၤ, ခံန့ၣ်အိၣ်ဒီးကစၢ် ဖိအိၣ်ဒီးကစၢ် ပအိၣ်လၢယွၤဆူညါအသးန့ၣ် ပကစံၣ်လီၤတၢ်လီၢ်တဖၣ်ဘၣ်န့ၣ် ပကစံၣ်လီၤလၢယွၤမဲာ်ညါ, ပကစံၣ်လီၤလၢပတၢ်သူၣ်ဂ့ၤသးဝးဒီး ပတၢ်အဲၣ်တၢ်ကွံအဖီခိၣ်ဒီး ပပှၤကလုာ်အဂီၢ်ခဲလၢာ်အမုၢ်ပှၢ် ခဲလၢာ်ဂ့ၤ ပစံးဘျုးဘၣ်ဂ့ၤဖိခွါဒီး ခဲလၢာ်ဂ့ၤကစၢ်ယွၤ တၢ်ဘျုး ပသးပှၢ်ဂၤစ့ၢ်ကီးလီၤ. ဖဲလၢတၢ်ဆၢကတီၢ်လၢအဝဲဒၣ်စုပူၤ တၢ်ဂ့ၢ်ပှၤဒဲးနီၤ, တနံၤညါအံၤ မ့ၢ်ကစၢ်ယွၤ အဝဲဒၣ်တၢ်ကလဲၤကတီၤလၢပဂီၢ်လီၤ. ပမ့ၢ်ကွၢ်ကဒါက့ၤ နံၣ်ဘၣ်နံၣ် လါဘၣ်လါ လၢလၢပူၤကွံာ် ကဆီလီၤသးလၢတၢ်ကွံဒီးတၢ်ဃူတၢ်ဖိး တၢ်ဆၢမုၢ်လၢ်နံၤတအိၣ်ဘၣ်. နံၤဝဲန့ၣ် နံၤလၢအဂ့ၤ နံၤလၢကၠီဆံ, မုၢ်နံၤလၢအဂ့ၤလၢကၠီဆံဒီး ပဒီပုၢ်ဝဲၢ်ကတိၤနီၣ်ခိၣ်လိာ်သး ဒီးမ့ၢ်ဝဲလၢ ပၢ်ယွၤလၢမူခိၣ်အတၢ်ကတဲာ်ကတီၤဒီး ဖီၣ်န့ၢ်ဘၣ်ပသူၣ်ကံၢ်သးလဲဒီး ပထံၣ်ဖိလီၤသးဒီပုၢ်ဝဲၢ် ပှဲၤဒီးတၢ်သးခု ပှဲၤဒီးတၢ်သးမုာ်နီၤ ပှဲၤဒီးတၢ်စံးထီၣ်ပတြၢၤ ခါဆူညါန့ၣ် ပခါထီၣ်ခီၣ်တကိး ဃူဃူဒီးပကလဲၤတကိးနီၤ ဒီပုၢ်ဝဲၢ်ပသးပှၢ်ပူၤန့ၣ် ကိးထီၣ်ဃီဒီး အကဘၣ်လဲၤထီၣ်လဲၤမူလီၤ. တၢ်ကွဲးနီၣ်အိၣ်ယါန့ၣ် တၢ်ကွဲးနီၣ်န့ၣ် ဘၣ်မ့ၢ်သးစီဆှံကွဲးနီၣ်တၢ်, သးစီဆှံကွဲးနီၣ်တၢ်န့ၣ် အထိၣ်လိာ်သးလၢကစၢ်ယွၤလီၤ. သးစီဆှံကွဲးနီၣ်မ့ၢ်ဘၣ်လၢကစၢ်ယွၤကးကီး ကစၢ်ယွၤန့ၣ်တကးကီးဘၣ်အံၤဆိကမိၣ်, ကစၢ်ယွၤန့ၣ် မ့ၢ်ဝဲဒၣ် လၢသးစီဆှံကစၢ်န့ၣ် ကမၤတၢ်လၢအဂ့ၤလၢပဂီၢ်လီၤ. ခဲလၢာ်ခဲလၢာ် ဒ်ပှၤတဲမုၢ်ခီန့ၣ် ပမ့ၢ်ဒိးန့ၢ်ဘၣ် ပနၢ်ဖိမ့ၢ်လိၤ ပတၢ်ကပီၤမ့ၢ်အိၣ်ဒ်သိးဒီး မိၢ်က့တွဲလီၤဝဲပတဲမုၢ်ခီန့ၣ် ပနဲဘိဆံးဘၣ်ဆၣ်နာ်က့ အတၢ်ကပီၤဆံးလီၤ. အဝဲဒၣ်န့ၣ် ဒီးကိးဂၤဒဲးန့ၣ် ပမ့ၢ်တဲလၢအအံၤန့ၣ်လီၤ ပကဲမိၢ်ကဲပၢ်နာ်က့ ဘၣ်တနီၤနီၤန့ၣ် အအိၣ်ဒီး အဝဲဒၣ် တသွံၣ်တသံတကလံၤက့ၤဒီး ယဲန့ၣ် လၢခဲလၢာ်ခါနာ်က့န့ၣ် တၢ်ပထံၣ်လိာ်သးလၢပှဲၤဒီးတၢ်အဲၣ်တၢ်ကွံန့ၣ် ယအဲၣ်ဒိးယတၢ်ဃ့တခါက့ၤဒီး လၢဒီပုၢ်ဝဲၢ်ခဲလၢာ်အကျါန့ၣ် ယသရၣ်ဒိၣ်သးဒူန့ၣ် အကဘၣ်သးဝံၣ်ယၤတၢ်သးဝံၣ်န့ၣ် ပထံၣ်လိာ်ပသးပှဲၤဒီးတၢ်သးဝံၣ်, ယဆၢမုၢ်လၢ်ယပာ်လီၤတၢ်သးဝံၣ်လၢာ်လီၤ. တၢ်ဘျုးလီၤပှၤဒဲး ခဲလၢာ်ဂ့ၤ, တနံၤညါသုသးခုယၤ, သးခုအသး, တနံၤညါအံၤ ဟီၣ်ခိၣ်ဒီဘ့ၣ်ညါ ဘၣ်တၢ်မၤလၤကပီၤပၢ်သ့ၣ်တဖၣ် လၢအကြၢးဒီးတၢ်လၤကပီၤ, အဃိန့ၣ် ပဘူးအိၣ်ကိၢ်ကိၢ် ဝံထးကွံာ်တွ့မူနီၤ မူပူၤတၢ်ကွၢ်န့ၣ်ဖဲ ဖိလံၤကိးဂၤဒဲး မ်ယွၤဆိၣ်ဂ့ၤသုခဲလၢာ်, မ့ၢ်ယတၢ်ဆၢဂ့ၤဆၢဝါ တနံၤညါအံၤ ယသးခုဒိၣ်မး, တနံၣ်တဘျီ တနံၣ်တဘျီန့ၣ် တအိၣ်ဒီးတၢ်တီၤလၢ ယအိၣ်ဒီးတၢ်မၤလၤကပီၤက့ၤပၢ်လၢ မဲၢ်တလါသဝီ စမူရနၤတၢ်မၤလီၢ်, ဒီးယဟဲ ပှဲၤနံၣ်ယလဲၤပှဲၤဘျီလဲၣ် နီၢ်လီၤနီၤ, အဃိဒီးတနံၣ်ညါယဟဲ ယတီၢ်သူၣ်ဘၣ်ယကဟဲ, တနံၤညါအံၤ ပမၤလၤကပီၤပၢ်သးပှၢ်ပၢ်လုၢ်ပဒိၣ်ခဲအံၤန့ၣ် လၢယအိၣ်န့ၣ် လၢမုၢ်ပၢၤကျိန့ၣ် ပမၤတံၤတဲလီၤ ပမၤဒ်လဲၣ်န့ၣ် ကယဲၢ်လၢ ဖိလံၤလၢ ဆှၢလီၤပၢ်လၢတၢ်မဲာ်ညါ, ကယဲၢ်လၢတၢ်ဖိတၢ်ဃဲထီၣ်ဟံၣ်ပၢ်တၢ်, ကဒါက့ၤကၠီၣ်ဒီတဲလၢ တနံၤညါအံၤန့ၣ် မ့ၢ်ပၢ်မုၢ်နံၤန့ၣ် ယကဲပၢ်ဒီးယသးခု, ဒီးဒ်သိးယဖိယလံၤကသးခုဃုာ်ဒီးယၤ, အဝဲန့ၣ်ပအိၣ်ဒီးပမူဒါကိးဂၤဒဲးလီၤ. ကဲ, ယအဲၣ်ဒိးတဲတၢ်တဖုတထီဒံးလီၤ. တနံၤညါအံၤပသးခုလီၤ. ပၢ်, ပၢ်ဧၢ ယွၤလၢအဟ့ၣ်လီၤ မူခိၣ်ဒီးဟီၣ်ခိၣ်, ကဆှၢကလိပီၣ်လဲၣ်ပီၣ်ချီ ထံကျိထံကွာ်, မုၢ်အိၣ်လါအိၣ်ဆၣ်အိၣ်ဖီအိၣ်, ပၢ်လၢမူခိၣ်လၢဟ့ၣ်ဝဲတၢ်ပူၤ တၢ်စူၤတၢ်ကိၢ်တၢ်ဂီၤ, ပၢ်လၢဟ့ၣ်ဝဲ တၢ်စုလီၢ်ခီၣ်ခိၣ်ကိးသဝီ, ပပ့ၤဟီၣ်ပီၣ်ဆၣ်ဖိပၢ်ပၢ်တဖၣ်အံၤလီၤ. ပမ့ၢ်ပၢ်ဒ်လဲၣ်, ပှၤဖိသၣ်အိၣ်တဂၤ, လဲၤလိာ်ကွဲလၢတကိးဟံၣ်န့ၣ်, အလဲၤဝဲလိာ်ကွဲဖိ, လိာ်ကွဲလိာ်ကွဲဒီး, ပၢ်တဂၤဟဲက့ၤဘူၣ်သ့ၣ်လၢ, သူၣ်ဝဲဖးခူ ဟဲထီၣ်လၢဘူၣ်, ဟဲက့ၤတုၤလၢဟံၣ်ပူၤလီၤ တီၢ်ဖိတီၢ်မါတၢ်လီၤ သပှၢ်နီၣ်ထိလီၤဘိလီၤခီ, ဖိသၣ်တဂၤပျံၤဟဲက့ၤစံၣ်လၢဟံၣ် လၢခံတနံၤ အသကိးဟဲကိး, ဟဲလိာ်ကွဲဒီးယၤတဂ့ၤ, ဟဲလိာ်ကွဲဒီးယၤ, တဲဝဲဒၣ်န့ၣ် ယပၢ်န့ၣ်တဒ်သိးနပၢ်ဘၣ်, နဲနပၢ်တခါဘူၣ်သ့ၣ်သူၣ်ဝဲဖးခူ, လီၤပျံၤလီၤဖုးဝဲပပၢ်န့ၣ်ဧါ, တအီသံးဘၣ်, တသူၣ်ဝဲဘၣ်, ပပၢ်န့ၣ်အဲၣ်ဝဲ, ကဟုကယာ်ဝဲ နဲနပၢ်တမံၤလီၤ, နပၢ်တဒ်သိးယပၢ်ဘၣ်, အဃိန့ၣ် ယတလဲၤန့ၢ်လၢၤဘၣ်. အဃိန့ၣ် ပကြၢးမ့ၢ်ပၢ်လၢ ဖိအဲၣ်ပှၤ, ဖိပာ်ကဲပှၤ, ဖိယူးယီၣ်ပှၤ, ဖိနာ်န့ၢ်ပှၤ, သ့န့ၣ်ဝဲန့ၣ်မ့ၢ်တၢ်တမံၤလၢပဂ့ၤပာ်သူၣ်ပာ်သးလီၤ. အဃိဒီး တနံၤညါအံၤန့ၣ် လံာ်စီဆှံတဲလၢပှၤသးပှၢ်ခိၣ်တလုာ်န့ၣ် မ့ၢ်ဖိဒိၣ်, ဖိဒိၣ်အလၤကပီၤန့ၣ် မ့ၢ်ပၢ်တဖၣ် စီၤၡမူၤအ့လးတဲ ယသးပှၢ်လံ ယခိၣ်ဝါလံ ယမၢပီၢ်လံ, ဘၣ်ဆၣ်ယတလဲၤတလၢ်သုဘၣ်. ဖိသ့ၣ်လံၤဒၢဧၢ, အိၣ်မူဂ့ၤဂ့ၤ, အိၣ်မူစီဆှံ, ဟးဟုၣ်ဝဲတၢ်ဂ့ၤ, ဟးတဲအီၣ်တဲသီဘၣ် ပဖိပလံၤ ဘၣ်ခိၣ်ဘၣ်နၢ်, ပဖိပမါအီၣ်အီတလၢဘၣ်. တနံၤတၢ်လၢပတဂၤလဲၣ်, လၢပၢ်တဖၣ်လီၤ. အဃိဒီးပၢ်တဂၤန့ၣ် ပၢ်ဖးမုာ်ညါ, အဃိဒီး တနံၤညါအံၤ ဘၣ်မနုၤလၢသုအိၣ်ဝဲကိးဂၤဒဲးန့ၣ် ပကမ့ၢ်သကိး ပၢ်သ့ၣ်ဧၢ, မၤဒိၣ်ထီၣ်သုဖိသၣ်တဂ့ၤ, ယအီၣ်ယအီလၢတၢ်တၢ်သိၣ်တၢ်သီ တၢ်ကိၢ်ကီၢ်သီကီၢ်, ပဝဲကိးဂၤဒဲး ပကမ့ၢ်ပၢ်လၢအလုၢ်ဒိၣ်ပှ့ၤဒိၣ်, တၢ်လၢအမိၢ်ကံတဲဒၣ် ကဲထီၣ်တၢ်ကပီၤ လၢပဟံၣ်ဖိဃီဖိအဂီၢ်, လၢပပှၤကလုာ်အဂီၢ်, လၢတၢ်ဘူၣ်တၢ်ဘါအဂီၢ်, လၢယွၤလၤကပီၤအဂီၢ်န့ၣ်, ပကြၢးကဲထီၣ်တၢ်ကပီၤလၢယ့ၣ်ၡူးခရံာ်အဂီၢ်လီၤ. မ်ယွၤဆိၣ်ဂ့ၤဘၣ်က့ၤ ပၢ်လုၢ်ဒိၣ်ပှ့ၤဒိၣ်ကိးဂၤဒဲး, ပသးပှၢ်လံ, ပၢ်သးပှၢ်လံ, သးပှၢ်လံ, အဝဲန့ၣ်ဒီးဘျၢတ့ၢ်ဝံၤလံ, ပၢ်သးပှၢ်, သးပှၢ်လၢကတၢၢ်လီၤပကျါအံၤလီၤ. အဃိန့ၣ်ဒီး ပကွၢ်က့ၤ ပမူခိၣ်န့ၣ် ဘၣ်လၢညါပီန့ၢ်ယၤတအိၣ်နီၤ, ကွၢ်တထံ ကွၢ်မ့ၢ်ထံတမ့ၢ်ထါလၢ်ညါန့ၣ်နီၤ, အဃိဒီး ကစၢ်ယွၤဆိၣ်ဂ့ၤဘၣ်လီၤ. ဖဲအံၤန့ၣ် ယမ့ၢ်တသံဘၣ်ယၤဟဲ, တယတဲဘၣ်လၢ သုဝဲသံနီၣ်ဂၤလံနီၤ, တန့ၢ်ဘၣ်နီၤ, ကစၢ်ယွၤကွၢ်က့ၤကိးဂၤဒဲး ဖဲအံၤပကဟဲထံၣ်လိာ်သး, ဒီးပကသးခုဒံး ဝံၤနံၤလၢပၢ်မုၢ်နံၤဒံးကိးဂၤဒဲးတက့ၢ်. မ်ယွၤဆိၣ်ဂ့ၤသု တၢ်ခံးတၢ်ကဲသုကိးဂၤဒဲး, တၢ်ဘျုးလီၤ. ပသူၣ်ကိၢ်သးနါ, မ်ယွၤကွၢ်က့ၤ ပသးပှၢ်လဲၤတဲ ကိးဂၤဒဲး, မ်ယွၤကွၢ်က့ၤ မိၢ်ပၢ်သးစၢ်, ပလံၤဖိသၣ် ကိးဂၤဒဲး, ယွၤလၢမ့ၢ်တၢ်ဘၣ်တ့ခဲလၢာ်ကစၢ်, မိၢ်ပၢ်လၢကီၢ်ယူၤ သးဝံၣ်လၢတိစၢၤမၤစၢၤ, ယွၤသၢဂၤတဂၤအီၤ သုးခိၣ်သုးကလၢပှဲၤ, ဒီးဘၣ်ပှဲၤကိးဂၤဒဲး လၢနသ့ၣ်ညါ ဒိၣ်စိၤတၢ်န့ၣ်တက့ၢ်. အၤမ့ၣ်. ဖဲပဒိတၢ်ဂီၤနီၤ. ကဲ, တနံၤအံၤသုတဲသုသးခုဧါ, သးခုလီၤ. တၢ်ဆၢကတီၢ်တမူတလၤဘၣ်, ကစၢ်ယွၤကမူပာ်ကဲပှၤ, ဒီး ပကလိၤလံာ်စီဆှံတဆၢနီၤ, လိၤကီၢ်တဆံလီၤ. ယွၤမ့ၢ်တၢ်ပူၤဖျဲးလီၤ. ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤသ့လၢတၢ်မၤစၢၤလီၤဆီဒၣ်တၢ်လီၤ. ယွၤန့ၣ်မ့ၢ်တၢ်ပူၤဖျဲးလီၢ်လီၤ. တနံၤညါအံၤ ယအိၣ်ဒီးယပုၢ်, ပုၢ်လၢအမဲရကၤန့ၣ် အဝဲမ့ၢ်မၤပၢ်မုၢ်နံၤထီၣ်ထွဲယၤ, တၢ်ဘီယမၤပၢ်မုၢ်နံၤဝံၤလၢဒီးတနွံန့ၣ် ယကလဲၤပာ်မၤပၢ်မုၢ်နံၤလၢဆူလါဟ့, အဝဲအိၣ်ဒီးတၢ်ဆိၣ်လီၤ မ်ယွၤဆိၣ်ဂ့ၤသုကိးဂၤဒဲး.